ပဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲး, ပဝဲလၢအိၣ်လၢတၢ်လီၢ်တတီၤဖံးကိးဂၤဒဲး လၢဂ့ၤကိးဂၤဒဲးလီၤ. ဒီးပဝဲသ့ၣ်တဖၣ် ကစၢ်ယွၤ enlarge န့ၢ်ပဝဲသ့ၣ်တဖၣ်, ပဝဲသ့ၣ်တဖၣ်လၢ ပဘူၣ်သကိးဘါသကိးဘၣ်ယွၤ တမ့ၢ်ထဲထံလီၢ်ကီၢ်ပူၤလၢၤဘၣ် ထံဆၢကီၢ်ဆၢ အဝဲသ့ၣ်တဖၣ်စ့ၢ်ကီး သးအိၣ်ဆၢဂ့ၤဆၢဝါအဝဲသ့ၣ်တဖၣ်န့ၣ်လီၤ. ပဒီပုၢ်ဝဲၢ်လၢအိၣ်လၢကီၢ်ပူၤသ့ၣ်တဖၣ်ဒီး အဝဲသ့ၣ်တဖၣ် မ့ၢ်ဝဲဒၣ်ဟါလၢ Sweden လၢန့ၣ်တကပၤဒီး အဝဲသ့ၣ်တဖၣ်ကမ့ၢ်နံၤလၢအဂ့ၤန့ၣ်လီၤ. အဃိပဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲးန့ၣ်လီၤ. ယလဲၤဟးလၢဖၢၣ်တခါ လၢဖီကရၢၢ်တခါအိၣ်ဒီးပှၤကူထံအလီၢ်, ဖဲန့ၣ်န့ၣ် အိၣ်တတီၤဖိန့ၣ် ဖဲဟံၣ်ကစၢ်န့ၣ် အဝဲသ့ၣ်လဲၤဆှၢပှၤလၢဖီကရၢၢ်, ဒီးပကွၢ်ဝဲဒၣ်ဖိသၣ်ဝဲဒၣ်ကဲ ပှၤလၢအဂဲၤလိာ်ကွဲထံသ့ၣ်တဖၣ်ခဲလၢာ်ခဲဆ့ ဟဲက့ၤထီၣ် နၣ်ရံၣ် 10 45 မံးနံး တုၤလၢ 11 နၣ်ရံၣ် 45 မံးနံးန့ၣ် ပကကးတံာ်ဃာ်ဝဲဒၣ် လၢအမ့ၢ်ဒၣ် ထံတၢ်ဂဲၤလိာ်ကွဲအလီၢ်န့ၣ်လီၤ. ယံာ်ကၣ်တခါအံၤန့ၣ်လီၤ. ဖဲန့ၣ်တၢ်ကမၢကမၣ်ဘၣ်ပဝဲသ့ၣ်တဖၣ် ဖဲန့ၣ်န့ၣ် ပသရၣ်လၢအဆှၢပှၤန့ၣ်တဲဒၣ် တၢ်ကစူၤအဃိလီၤ. အဝဲသ့ၣ်တဲဝဲအတိအကျန့ၣ် တဲဝဲဒၣ်မံးနံး ထံအံၤတုၤလၢထံန့ၣ်န့ၣ် အဝဲသ့ၣ်တဲဝဲန့ၣ် ဒီးမ့ၢ်စဲဃဲၤလီၤ. ပဝဲသ့ၣ်တဖၣ် ပှၤထူဒီးဒဲ အိၣ်တတီၤဖိဒီး နၣ်ရံၣ် 10 45 မံးနံး တၢ်စူၤလီၤ. ဒီးဒ်အဝဲသ့ၣ်တဲဝဲဒၣ်အသိးလီၤ, 11 နၣ်ရံၣ် 45 မံးနံးဒီး တၢ်စူၤယွၤဝဲဒၣ်ဒီးပှၤက့ၤဂဲၤလိာ်ကွဲထံလီၤ. ယကမၢကမၣ်ဘၣ်ယသး အဝဲသ့ၣ်တၢ်ကစူၤလီၤန့ၣ် သ့ၣ်ညါဝဲဒၣ်တုၤလၢမံးနံးအတိအကျ လၢပကကးဃာ်ဝဲဒၣ် ဖုတခါအံၤ တုၤဖဲန့ၣ်န့ၣ်လီၤ. ဒီးဖဲပမ့ၢ်ကွၢ်ဝဲဒၣ် လံာ်စီဆှံ လၢတနံၤညါအံၤ ပကစၢ်ယွၤ လၢပဘါအီၤတဂၤစ့ၢ်ကီး မ့ၢ်ကစၢ်ယွၤတဂၤလၢလၢပှဲၤ ဒီးတၢ်တဲဆိတၢ် လၢပှဲၤဒီးတၢ်သုးကျဲၤဆိတၢ် အဂ့ၢ်ဒ်လဲၣ်, တနံၤညါအံၤ ပမ့ၢ်ကွၢ်ဝဲဒၣ်ဒ်ပပုၢ်ဒ့ခွါ ပသရၣ်ဟ့ၣ်သါဖးထီၣ်ဝဲဒၣ် လံာ်စီဆှံ ဖဲလူၤကၣ်အဆၢဒိၣ် 22 ပမ့ၢ်စးဖးဝဲဒၣ်ဖဲ 7 တုၤလၢ 13 ဖဲန့ၣ်န့ၣ် အဝဲတဲဆိတၢ်ခဲလၢာ်ခဲဆ့ လၢတၢ်ကမၤအသး ဒီးတၢ်လၢတၢ်ပှဲၤသ့ၣ်တဖၣ်ဖဲန့ၣ် ပကထံၣ်ဘၣ်ဝဲန့ၣ်လီၤ. တဲဆိမးတဂီၤညါအံၤ တၢ်တမၤညီနုၢ်သးဒီးပှၤယံာ်လံ. တဂီၤညါအံၤ ပဝဲသ့ၣ်တဖၣ်သရၣ် ပပုၢ်ဒ့မုၣ်အံသၣ်တဲ သရၣ် ယဲၢ်နၣ်ရံၣ်ဒိၣ်အံၤ, ဒီးတမ့ၢ်ဘၣ်ယဲၢ်နၣ်ရံၣ်ခါဒိၣ်ဘၣ်ဒီးဒ်လဲၣ် ယခီခီလၢတၢ်ကပၤ ယက့ၤသပ့ၤဘၣ်ယသး. အဃိန့ၣ် သရၣ်ဟ့ၣ်သါတဲလၢသရဲၣ်မဲာ်ညါ ပှၤတၢ်စံၣ်လံ ယမဲာ်ဆှးပသ့ၣ်. ဆိဒီးတဘျီဘျီပဝဲသ့ၣ်တဖၣ် ပစဲၤခံန့ၣ် တဘျီဘျီ မ့ၢ်တၢ်တခါလၢတဂ့ၤဘၣ် ဒီးကစၢ်ခရံာ်ဝဲဒၣ်သ့ၣ်ညါဆိအဃိ တၢ်လၢကမၤအသးခဲလၢာ်န့ၣ် အဝဲဒၣ်ဟ့ၣ်ဆိဝဲတၢ်ပနီၣ် တဲဆိဝဲဒၣ်. အဃိန့ၣ်တနံၤညါအံၤ ပဝဲလၢကလဲၤသကိးတၢ်တနံၤညါအံၤစ့ၢ်ကီး ပကစၢ်ယွၤအိၣ်ဒီးအကလုၢ်ကထါ ဒီးအိၣ်ဒီးတၢ်လၢတၢ် လၢပှဲၤဒီးတၢ်စိတၢ်ကမီၤ လၢပှဲၤဒီးတၢ်အၢၣ်လီၤအီလီၤတၢတမံၤန့ၣ် တနံၤညါအံၤမ့ၢ်ဒၣ်တၢ်ဂ့ၢ်လၢကမၤလိတၢတထံၣ် ခံထံၣ်တထံၣ်န့ၣ် ဆူၣ်န့ၢ်ဒံး ပၢ်ရၣ်ဒီးမၤဒဲလီၤ. တၢ်လၢယအဲၣ်ဒိးတဲအီၤန့ၣ်မ့ၢ်ဒၣ် ဆူၣ်န့ၢ်ဒံးဟီၣ်ခိၣ်တၢ်သိၣ်တၢ်သီလၢစီၤပၤဒၣ်လဲာ် ထုးက့ၤတသ့ဘၣ်လီၤ. သၢထံၣ်တထံၣ်လၢတၢ်ခဲလၢာ်အိၣ်လၢအစုပူၤလီၤ. ဒီးဟံးန့ၢ်ဒီးမူထွဲ ဒီးလဲၤသကိးလၢတနံၤညါအံၤ ကစၢ်ယွၤအတၢ်သိၣ်တၢ်သီပှၤအဖီလာ်န့ၣ် တၢ်ဂ့ၢ်တၢတထံၣ် လၢပအဲၣ်ဒိးဒုးသ့ၣ်နီၣ်လိာ်သကိးပသး ဒီးယဲနီၢ်ကစၢ်ဒၣ်ယဲ ယဖးဒီးယမၤန့ၢ်တၢ်ဂံၢ်တၢ်ဘါလၢ ကစၢ်ယွၤအတၢ်ကတိၤအကျါန့ၣ် တၢ်လွဲထီၣ်သးတအိၣ်နီတခါဘၣ်. အဃိတၢ်ဂ့ၢ်တၢတခါလၢမ့ၢ်ဒၣ် သ့ၣ်ညါဆိ ကျဲၤဆိတၢ်လီၤ. ကစၢ်ယွၤဆိ ကျဲၤဆိတၢ်လီၤ. အဃိန့ၣ် တနံၤညါအံၤ တၢ်လၢအဝဲဒၣ်အဲၣ်ဒိးဒုးနၢ်ပၢၢ်ဝဲဒၣ်အပျဲၢ်အဘီၣ်ဒီးတနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် တၢ်အီၣ်လၢကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ်ကအီၣ်ဝဲဒၣ်န့ၣ် အဝဲဒၣ်ကိးဒၣ်စီၤပ့းတရူးဒီးစီၤယိၤဟၣ် ကိးထီၣ်ဝဲဒၣ်စီၤပ့းတရူးဒီးစီၤယိၤဟၣ် ဒ်လံာ်စီဆှံတဲန့ၣ် လဲၤကတဲာ်ကတီၤတၢ်လဲၤကပာ် ဒ်သိးပကအီၣ်တၢ်န့ၣ်တက့ၢ်. အဝဲဒၣ်ကိးထီၣ်ဝဲစီၤပ့းတရူးဒီးစီၤယိၤဟၣ် ဒီးတၢ်လဲၤကပာ် လၢအဝဲဒီးအပျဲၢ်အဘီၣ်သ့ၣ်တဖၣ်ကအီၣ်ဝဲဒၣ်န့ၣ်လီၤ. ဖဲန့ၣ်န့ၣ် ဒ်အပျဲၢ်အဘီၣ်ဒီးဒ်ပမ့ၢ်ပှၤကညီအသိးန့ၣ် အပျဲၢ်အဘီၣ်သံကွၢ်အီၤ ဖဲန့ၣ်န့ၣ် ပကထံၣ်ဘၣ်ဒၣ်ကစၢ်ခရံာ် လၢမ့ၢ်ကစၢ်တဂၤလၢသ့ၣ်ညါဆိကျဲၤဆိတၢ်န့ၣ်ကွၢ် တၢ်လၢကစၢ်ခရံာ်ကတိၤဝဲဒၣ်ဖဲအံၤန့ၣ် လီၤကမၢကမၣ်ဒိၣ်မးလၢတနံၤညါအံၤ ပဝဲလၢကစၢ်ယွၤမၢပလဲၤတၢ်သ့ၣ်တဖၣ်လၢတနံၤညါအံၤန့ၣ်လီၤ. ဖဲန့ၣ်တဲဝဲဒၣ် ဒီးအဝဲဒၣ်စံးဘၣ်အီၤ ဒီးအဝဲဒၣ်စံးဘၣ်အီၤ, ပကထံၣ်ဘၣ်ဝဲဒၣ်, ကွၢ်ကွၢ်, တုၤသုလဲၤနုာ်လၢဝ့ၢ်ပူၤဒီး, ပှၤတဂၤကသဂၢၢ်သုလီၤ. သုကဘၣ်လဲၤနုာ်လၢဝ့ၢ်ပူၤဒုး မ့ၢ်ဝဲဒၣ်သုကဘၣ်လဲၤတၢ်န့ၣ်လီၤ. ဘၣ်ဆၣ်တၢ်ပနီၣ်တခါ လၢကမၤအသးဒီးသုန့ၣ် ကဟဲသဂၢၢ်သု တမ့ၢ်သုကဘၣ်လူၤဃုအီၤဘၣ်နီၤ. လၢန့ၣ်ခံဂၤတသ့ၣ်ညါတၢ်နီတမံၤဘၣ်, ဘၣ်ဆၣ်ကစၢ်ခရံာ်တဲဆၢဝဲဒၣ်ဒ်လဲၣ်, ပှၤစီၤသပၢၤထံန့ၣ်မ့ၢ်တၢ်ပနီၣ် လၢကဟဲသဂၢၢ်ဝဲ ပိာ်ထီၣ်အခံ, သုမ့ၢ်ထံၣ်အီၤဒီးပိာ်ထီၣ်အခံ, အဝဲဒၣ်ကလဲၤဆှၢသုလၢဟံၣ်တဖျၢၣ်န့ၣ်လီၤ. ယဖးယဘၣ်သူၣ်ဘၣ်သးဝဲဒၣ်ဒိၣ်မးန့ၣ်လီၤ. ကစၢ်ခရံာ်အိၣ်ဒီးအတၢ်ရဲၣ်တၢ်ကျဲၤ လၢတနံၤညါအံၤ နကလဲၤတၢ် နဘၣ်လဲၤဒ်လဲၣ် ဒ်အဟံၣ်ကစၢ် လၢသုလဲၤထံၣ်အီၤ လၢသုပိာ်ဝဲဒၣ် ပှၤစီၤသပၢၤထံတဂၤအံၤခံန့ၣ် သံကွၢ် တၢ်လီၢ်လၢကစၢ်ကအီၣ်တၢ်အိၣ်ဖဲလဲၣ်. ဖဲန့ၣ်ဟံၣ်ကစၢ်ကတဲသုဒ် လၢတၢ်ဖီခိၣ်န့ၣ်လီၤ. အါတက့ၢ်ပဝဲသ့ၣ်တဖၣ် ပမၢလီၤတၢ်ဒ်လဲၣ်, လဲၤလၢသဝီတဖျၢၣ်န့ၣ်အပူၤ လဲၤထံၣ်ဒီးမုၢ်ဂၤမတၤ, လဲၤထံၣ်ဒီးဖါတံၢ်မတၤ, မၢအကတဲာ်ကတီၤန့ၢ်တၢ်အီၣ်လၢကစၢ်ကအီၣ်တၢ်, မ့မ့ၢ်ပှၤကညီမၢအကတဲာ်ကတီၤတၢ်, ဘၣ်ဆၣ်တနံၤညါအံၤ ပကစၢ်န့ၣ်တဲလဲၣ်, သံကွၢ်, ဘၣ်တၢ်ကတဲာ်ကတီၤဃာ်အသးခဲလၢာ်ဝံၤလံ. အဃိန့ၣ် တနံၤညါအံၤ တၢ်လၢကစၢ်ယွၤန့ၣ် အိၣ်ဒၣ်ဆှၢဒၣ်ပှၤလၢကတဲာ်ကတီၤပံသး တၢ်ဆိၣ်ဂ့ၤအဖီလာ် လၢကတဲာ်ကတီၤဃာ်ခဲလၢာ်ခဲဆ့, တလီၤတူာ်လီၤကာ်နီတခါဘၣ်, တလဝဲဒီးအသးဘၣ်. အဝဲသ့ၣ်လဲၤဘၣ်ဟးဃုပသ့ၣ်ဝဲဒၣ်အံၤ တမ့ၢ်ဘၣ်သုတထံၣ်ပှၤယီၤသပၢၤထံတဂၤဧၢ, တလဝဲဘၣ်. ဒီးပှၤပၢၤထံတဂၤ အဝဲဒၣ်လဲၤတဘျီဃီန့ၣ် ပိာ်ယခံ တလဝဲဒီးစ့ၢ်ဘၣ်. မ့မ့ၢ်တခီ တၢ်အိၣ်ကတဲာ်ကတီၤဃာ်သးလၢလၢပှဲၤပှဲၤလီၤ. လၢကစၢ်ယွၤအထးခိၣ် အတၢ်ကတိၤတၢ်အပူၤန့ၣ် ကမၤဝဲဖဲအံၤတဘီလီၤ. ဟံၣ်ကစၢ်ကမၤအဃိဝံသးစူၤတအိၣ်ဘၣ်. ကစၢ်ယွၤကျဲၤတၢ်တစဲးခံဘၣ်. ကစၢ်ယွၤကျဲၤညီကဒဲကဒဲစဲးခံ အိၣ်ဝဲဒၣ်ထီဘိဒီး ကမၤဝဲဒၣ် အိၣ်ဝဲဒၣ်ထီဘိန့ၣ်လီၤ. ဝဲဒၣ်လီၤ. လၢကစၢ်ယွၤအမဲာ်ညါန့ၣ် တၢ်ကမၤတအိၣ်နီတခါလၢအဝဲဒၣ်အတၢ်ကတိၤဘၣ်. ကစၢ်ယွၤတမၤကဒံကဒါအတၢ်အၢၣ်လီၤလၢပှၤလၢအသန့ၤသးလၢအီၤ, ဒီးပှၤလၢအအိၣ်လၢအမဲာ်ညါဘၣ်. မ့ၢ်စဲးခံဒၣ်လဲာ် ကစၢ်ယွၤကျဲၤတၢ်န့ၣ်အိၣ်ဒီးအခီပညီဒ်အံၤ. အဃိတနံၤအံၤ ပဝဲတၢ်ဘၣ်ပသးတလၢထီၣ်ပှဲၤဒီး ဘၣ်သုတကိးတဂ့ၤ. တနံၤညါအံၤ နတၢ်ဘၣ်သး နတၢ်မံမီၢ်မ့ၢ်တလၢထီၣ်ပှဲၤဒီး နသ့ၣ်ညါကစၢ်ယွၤကျဲၤတၢ်ဆိကမိၣ်လီၤ. ပိာ်မုၣ်တဂၤ အဝဲဒၣ် နောက်ကျဝဲဒၣ်ရူဒီးလဲၤဝဲဒၣ်လၢသိလ့ၣ်လီၤ. ဖဲန့ၣ်န့ၣ် ပှၤသးစၢ် ဒီးအဝဲသ့ၣ်တဖၣ်ကၠီၣ်ကွံာ်ဝဲဒၣ်ပိာ်မုၣ်တဂၤ မ့ၢ်လၢတိၤဖီခိၣ်အဃိန့ၣ် သိလ့ၣ်သ့ၣ်တဖၣ် ဘၣ်တဲဒီးသးဒီးပိာ်ခွါခံဂၤ တုၤလၢတိၤအကပၤန့ၣ် သိလ့ၣ်အိၣ်တခီစံာ်လံ. လံကလီၤန့ၣ် ကဘၣ်မၤဒ်လဲၣ် မၤတဘၣ် သိလ့ၣ်သ့ၣ်တဖၣ်လၢတိၤဖီခိၣ်န့ၣ် တဲဒီးသးတခိၣ်တခိၣ်တခိၣ် ကါတခိၣ်န့ၣ် မၤသးဒ်သိး မ့ၢ်တဲတခိၣ်ဒီးဆီၣ်ဝဲဒၣ် သိလ့ၣ်တခိၣ် ဖဲန့ၣ်မတၤမးမၤတဘၣ်လၢအခါန့ၣ် ပှၤဟဲထီၣ်ဝဲဒၣ်တဂၤ မ့ၢ်ပှၤလၢမၤတၢ်လၢကဘီထံန့ၣ်လီၤ. အခဲအံၤန့ၣ် ပဝဲသ့ၣ်တဖၣ်ပဟဲထီၣ်အိၣ်ဃုာ်ဒီးအယူထီၣ်ဝဲဒၣ်သိလ့ၣ်သ့ၣ်တဖၣ်လၢဘၣ်ကီဘၣ်ခဲသ့လီၤ. ဒီးပမ့ၢ်တဲလၢဖုၣ်ဒီးယဲသ့ၣ်တဖၣ်ဟ့ၣ်အီၤတၢ်ပျဲဒီးယူထီၣ်က့ၤပိာ်မုၣ်တဂၤအသိလ့ၣ်လီၤ. လၢခံတဲဝဲဒၣ်ယဲသ့ၣ်တဖၣ်ဒ်လဲၣ်န့ၣ် ပဟးထီၣ်တနံၤညါအံၤ စဲးခံဝဲဒၣ် 3 နၣ်ရံၣ်အဃိ သုထံၣ်ဒီးပှၤန့ၣ်လီၤ. အဃိန့ၣ်တနံၤညါအံၤ ကစၢ်ယွၤကျဲၤတၢ်ဒုးမး မ့ၢ်တၢ်တခါလၢတနံၤညါအံၤ လၢနတၢ်တိာ်ဃိမ့ၢ်တကဲထီၣ်စ့ၢ်ကီး တဘၣ်ဆိကမိၣ်လၢ တၢ်စဲးခံအံၤ တမ့ၢ်လၢနတၢ်ရဲၣ်တၢ်ကျဲၤလၢၤတဂ့ၤ. မ့ၢ်လၢကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤလၢဂ့ၤန့ၢ်ဒံး ပဝဲသ့ၣ်တဖၣ် ပတၢ်ဆိကမိၣ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်လၢပကလဲၤတၢ် တဘျီဘျီ ဒ်ပဆိကမိၣ်အသိးကဲထီၣ်ဒၣ်ဝဲဒၣ်အသိးန့ၣ်, တနံၤညါအံၤ ဒ်နဆိကမိၣ်အသိးမ့ၢ်တကဲထီၣ်ဘၣ်ဆၣ်သ့ၣ်ညါ နကစၢ်ယွၤ သ့ၣ်ညါနၤစးထီၣ်လၢမိၢ်ဒၢလီၢ်ပူၤလံၤလံၤ ထါစံးပတြၢၤ 139 အဆၢဖိ 16 တဲ အိၣ်ဆၢကတီၢ်ဒၣ်လဲာ် ယသ့ၣ်ညါနမုၢ်နံၤမုၢ်သီန့ၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤတကမၣ်နီတဘျီလၢနဂီၢ်ဘၣ်. တနံၤညါအံၤလဲၤ အဝဲတဟ့ၣ်ကမၣ်နၤတၢ်ပနီၣ်လၢအဝဲဒၣ်အလၤကပီၤကအိၣ်ဖျါထီၣ်ဘၣ်. အဃိတနံၤညါအံၤအိၣ်ဒၣ်တၢ်မနုၤလဲၣ်, ဒ်ပနၢ်ဟူသိးမူ, ဒ်ကစၢ်ယွၤဘၣ်အသးသိးမၤတၢ်ခဲလၢာ်န့ၣ် လၢထီၣ်ပှဲၤထီၣ်ဝဲဒၣ်. ပမ့ၢ်ကွၢ်လံာ်စီဆှံတဲဝဲဒၣ်ဒ်လဲၣ်, လံာ်စီဆှံတဆၢအံၤသ့လၢဒုးလၢဒုးပှဲၤဒၣ် highlight က့ၤဒၣ်ကစၢ်ယွၤတၢ်ကတိၤဖဲဝဲ, ဒီးထံၣ်န့ၢ်တၢ်ဒ်အစံးဘၣ်အီၤအသိးန့ၣ် အဃိတနံၤညါအံၤလဲၤကွၢ်, တုၤနလဲၤတၢ်ဒ်ကစၢ်ယွၤတဲနၤလံန့ၣ်, ဒ်အဝဲကျဲၤဆိပာ် တၢ်လၢတၢ်ပှဲၤလၢနဂီၢ်န့ၣ် နကထံၣ်ဘၣ်အီၤနဖုတဝ့ၢ်ဒူဒွ့န့ၣ်လီၤ. တၢ်ဂ့ၢ်ခံထံၣ်တထံၣ် ကစၢ်ယွၤန့ၣ် စူၢ်န့ၢ်ဒံး ပၢ်ရၣ်ဒီးမၤဒဲလီၤ. တုၤပတဲပၢ်ရၣ်ဒီးမၤဒဲန့ၣ် မ့ၢ်တၢ်သိၣ်တၢ်သီတခါလၢစီၤပၤဒၣ်လဲာ် အဝဲထုးက့ၤဝဲဒၣ်တသ့ဘၣ်. အခီပညီန့ၣ် အိၣ်လၢတၢ်စိတၢ်ကမီၤခဲလၢာ်အဖီခိၣ်လီၤ. လံာ်ဒၤနံးယ့လးအဆၢဒိၣ် 6 ပကထံၣ်ဘၣ်ဝဲဒၣ်ဖဲန့ၣ် အဆၢဖိ 18 န့ၣ် ဖဲပကထံၣ်ဘၣ်ဝဲဒၣ် စီၤပၤအပှၤကူၣ်လိာ်တၢ်သ့ၣ်တဖၣ် ခီဖျိလၢစီၤပၤဘၣ်သးလၢစီၤဒၤနံးယ့လးအတၢ်အိၣ်မူအဃိန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ်ကွၢ်ဝဲဒၣ်တလိၤဘၣ်, ဒီးပမ့ၢ်တဲဝဲဒၣ်န့ၣ် လဲၤဝဲဒၣ်လၢစီၤပၤအိၣ်ဒီးမၤဂၢၢ်မၤကျၢၤတၢ်ဒီးတဲဒၣ်လဲာ် စီၤပၤဧၢ, သ့ၣ်ညါလၢပှၤမၤဒဲဖိဒီးပှၤပၢ်ရၣ်ဖိအိၣ်ဒီးတၢ်သိၣ်တၢ်သီ, တနံၤညါအံၤ တၢ်သိၣ်တၢ်သီ, တနံၤညါအံၤ တရားဥပဒေ, ပမ့ၢ်တဲဝဲဒၣ် တနံၤညါအံၤ တၢ်သိၣ်တၢ်သီသ့ၣ်တဖၣ်အံၤန့ၣ် မတၤမးလဲၤခီပတာ်အီၤတသ့ဘၣ်. အဃိန့ၣ်စီၤပၤဒၣ်လဲာ် မၤဝဲဒၣ်တသ့ဘၣ်. ဘၣ်ဆၣ်တနံၤညါအံၤန့ၣ် တၢ်သးခုကစီၣ်တခါလၢဒၣ်မနုၤလဲၣ်, ပှၤလၢအသန့ၤအသးလၢကစၢ်ယွၤန့ၣ် ကစၢ်ယွၤလၢအသီလီၤ. ပကွၢ်နီၢ်ပၤမုၣ်ဝါလဲၣ်လၢစီၤပၤအဲၣ်ဒိးကွၢ်ဝဲဒၣ်လၢအမါအံၤအဂ့ၢ်, ဘၣ်ဆၣ်ဖဲပကထံၣ်ဘၣ်ဒၣ်နီၢ်ပၤမုၣ်ထံၣ်ဝဲဒၣ်တကြၢးဘၣ်ဒီးသီယၤန့ၣ် အဝဲဒၣ်ပမ့ၢ်တဲဒီးနီၢ်ပၤမုၣ်အလီၤပျိလီၤ. မၤက့ၤဒ်လဲၣ်မၤတသ့ဘၣ်. အဝဲဒၣ်မ့ၢ်စီၤပၤအဲၣ်ဘၣ်အီၤကတၢၢ်လီၤ. ဘၣ်ဆၣ်စီၤပၤမၤက့ၤအီၤတသ့ဘၣ်. အဃိတုၤလၢပၢ်ရၣ်ဒီးမၤဒဲန့ၣ် ပမ့ၢ်တဲန့ၣ် စီၤပၤဒၣ်လဲာ်မၤတသ့ဘၣ်. အဃိန့ၣ်ပၢ်ရၣ်ဒီး ယူာ်ဃီၤအစုလၢပှၤလၢအဟဲလၢအအိၣ်န့ၣ် ကဘၣ်တၢ်မၤသံအီၤလီၤ. အဃိန့ၣ် ပမ့ၢ်ကွၢ်နီၢ်ပၤမုၣ်အ့စတၢ် ကဲထီၣ်ဒၣ်နီၢ်ပၤမုၣ်တနံၣ်ဒီးတပှဲၤဒုး, ဘၣ်ဆၣ်ပကထံၣ်ဘၣ်ဒၣ်လၢ ဒုၣ်တၢ်အီၣ်ဘါထုကဖၣ် အရ့ဒိၣ်ဝဲဒၣ်န့ၣ်လီၤ. စီၤဒၤနံးယ့လး ပကထံၣ်ဘၣ်ဖဲတၢ်တ့ၢ်လီၤအီၤလၢ ခ့ယုၢ်အပူၤန့ၣ် ပကထံၣ်ဘၣ်ဝဲဒၣ်ဖဲန့ၣ် လီၤကမၢကမၣ်တခါလီၤ. အါတက့ၢ်ပတပာ်သူၣ်ပာ်သးတၢ်ဂ့ၢ်တခါအံၤဘၣ်. အဃိန့ၣ် တနံၤအံၤမ်ပကပာ်သူၣ်ပာ်သးက့ၤတၢ်ဂ့ၢ်တခါအံၤ 18, ဒၤနံးယ့လး 6:18, တုၤန့ၣ်တစုစီၤပၤလဲၤနုာ်ဆူအနူၢ်ပူၤ, ဒီးဒုၣ်တၢ်အီၣ် တၢ်အီသီတနၤကျၢၤလီၤ. စီၤပၤကမၤတၢ်မနုၤလဲၣ်. တမ့ၢ်ကီအဆွေမျိုး, တမ့ၢ်ကီအပှၤကလုာ်, ဘၣ်ဆၣ်နၢ်ဟူဝဲဒၣ်စီၤဒၤနံးယ့လး တၢ်တ့ၢ်လီၤအီၤလၢခ့ယုၢ်ပူၤလံန့ၣ် အဝဲလၢမၤတသ့လၢၤ, မၤစၢၤဝဲဒၣ်သ့, ဘၣ်ဆၣ်စီၤပၤအိၣ်ဒီးတၢ်ဒုၣ်တၢ်အီၣ်တၢ်အီသီတနၤကျၢၤ လၢစီၤဒၤနံးယ့လးအဂီၢ်န့ၣ်လီၤ. တမ့ၢ်ပှၤခရံာ်ဖိဘၣ်. ဘၣ်ဆၣ်လၢစီၤဒၤနံးယ့လးအဂီၢ် အဝဲတၢ်ဒ်အမၤဝဲသ့န့ၣ် ပထံၣ်ဘၣ် ဒုၣ်တၢ်အီၣ်ဒီး ပကထံၣ်ဘၣ်ဝဲဒၣ် ပမ့ၢ်တဲလၢပကျိာ်န့ၣ်မ့ၢ်ဒၣ် ဃ့တၢ်သးကညီၤလၢစီၤဒၤနံးယ့လးကထူၣ်ဖျဲးထီၣ်န့ၣ်လီၤ. အဃိန့ၣ်တနံၤညါအံၤ ပထံၣ်ဘၣ်ဝဲဒၣ် လံာ်စီဆှံတတီၤအံၤ လၢမ့ၢ်သိၣ်လိပဝဲသ့ၣ်တဖၣ် မုၢ်မဆါတနံၤအံၤ သမ္မတ George Bush တဲဝဲဒၣ်ဒ်လဲၣ်, တဂီၤတဂီၤယပၢၢ်လီၤ, တနံၤတနံၤယပၢၢ်လီၤ. ယမ့ၢ်တချံးလီၤဘၣ်ယခီၣ် ဒီးဖးဘၣ်ကစၢ်အကလုၢ်ကထါတနၣ်ရံၣ်န့ၣ် ဒီနံၤတၢ်ဖံးတၢ်မၤသ့ၣ်တဖၣ် ယမၤအီၤဝံၤ, ဘၣ်ဆၣ်တဟ့ၣ်ယၤတၢ်သးမံနီတခါဘၣ်. အဃိန့ၣ်တနံၤညါအံၤန့ၣ် တၢ်ဒုးဖးဒိၣ်ခံဘျီတဘျီန့ၣ် ပှၤထူစံၣ်တဂၤဟဲက့ၤဃ့ၢ်ဝဲဒၣ်လၢအမါအိၣ်တဲဒၣ် ပကီၢ်အဲကလံးကမၤနၢၤတၢ်လီၤ. ဖဲန့ၣ်န့ၣ် အမါတဲအီၤ နသ့ၣ်ညါတၢ်မနုၤလဲၣ်, လၢယစံၣ်ကပၤတရူးပူၤန့ၣ် ယထံၣ်သုးခိၣ်ဖးဒိၣ်လဲၤချံးလီၤခီၣ်လၢကစၢ်ယွၤအမဲာ်ညါလံ. အဃိယသ့ၣ်ညါကစၢ်ယွၤကမၤစၢၤတၢ်လီၤ. နီၢ်ပတံၤသ့ၣ်ခိၣ်ဖးလံအါတက့ၢ် ပတဲအဂ့ၢ်တဘျီတဘျီ အဝဲဒၣ်လဲၤဖီၣ်ကဆီ, တၢ်လၢကဆီန့ၣ် မ့တမ့ၢ်မးအယဲန့ၣ် မ့တမ့ၢ်မးနၢ်ပၢၢ်နကျိာ်န့ၣ်, ဖဲန့ၣ် ပမ့ၢ်တဲလၢအဖုၣ်န့ၣ်ထူၣ်ဖျဲးလီၤ. ဒီးတၢ်ဟဲဃ့ၢ်ဆူအအိၣ်လီၤ. ဒီးကဆီမံၤဒီး ပှၤကညီဒုဒၣ် နကွၢ်ဂ့ၤသၢ, ဖဲန့ၣ်ကဆီပမ့ၢ်တဲလၢအဖုၣ်န့ၣ် တၢ်ဆဲးအီၤလီၤ. ဘၣ်ဆၣ်အဝဲဒၣ်လဲၤလီၤဃံၤဝဲဒၣ်အလီၢ်န့ၣ် လဲၤလီၤဃံၤလၢကပံာ်လၢအပှဲၤလီၤ. ကဆီဆီၣ်လီၤဒီးအဝဲဒၣ်လီၤဘျၢၣ် ဆီၣ်လီၤဒီးလီၤဘျၢၣ် အံၤဘျီသးတသ့လၢၤ. ဖဲန့ၣ်န့ၣ်သ့ၣ်နီၣ်ဝဲဒၣ်လၢအစုလိၤန့ၣ် တၢ်မနုၤတခါအိၣ်ဝဲဒၣ် ပျီတခါ, ဘၣ်ဆၣ်သးသ့ၣ်ညါလီၤ ပျီတခါအံၤသးကွံာ်ဖျါအန့ၣ်ဒီးပိာ်ဖးဒီး ပျီတခါအံၤသီၣ်ဃုသးကဆီတဒုဃ့ၢ် ဖဲန့ၣ်သးဆဲးဖိလၢသးမါအိၣ်လၢအမ့ၢ်ဒၣ် အန့ၣ်စးကပီၤမူမိၢ်အိၣ်န့ၣ် သးဆဲး တၢ်သးတဲအီၤတၢ်ဂ့ၢ်ဒ်ဒ်လီၤ အခံလီၤ ကဆီတဒုလူၤဆဲးယၤ ဘၣ်ဆၣ်ခီဖျိလၢကစၢ်ယွၤဘျုးဖှိၣ် တၢ်ကဟုကယာ်ယၤအဃိန့ၣ် ဆဲးယၤဒ်လဲၣ်ဒ်လဲၣ် ယလီၤပှဲၤလီၤပှဲၤဒီးဆဲးဝဲတသ့ဒီး မ့ၢ်တဲလၢ ခံဒီးက့ၤဃ့ၢ်လီၤ. ဖဲန့ၣ်အညါတဲအီၤဒ်လဲၣ် ယဘါထုကဖၣ်လၢနဂီၢ် အခဲအံၤ ယဟးထီၣ်လၢတၢ်ထုကဖၣ်ဒီးအခံလီၤ. တၢ်ဒ်စါနသးလဲၤကိး bodyguard မတၤမၤအံၤနၤကသ့လဲၣ်. မ့တမ့ၢ်လၢကစၢ်ယွၤအကလုၢ်သူၣ်ဒဲဝးသရံးပဝဲသ့ၣ်တဖၣ်န့ၣ်, အဃိန့ၣ်တနံၤညါအံၤ ယဂီၢ် မူကဘၣ်မ့ၢ်ခရံာ်အဂီၢ်လီၤ. တနံၤညါအံၤပဝဲသ့ၣ်တဖၣ် ပတၢ်အိၣ်မူန့ၣ် တနံၤညါအံၤပဘၣ်အးလီၤလၢကစၢ်ယွၤအစုပူၤလီၤ. အဂ့ၢ်ဒ်လဲၣ်, မ့တမ့ၢ်လၢကစၢ်ယွၤအကလုၢ်သူၣ်ဒဲဝးသရံးပှၤ တၢ်မနုၤမးမၤစၢၤနၤတသ့ဘၣ်. စီၤဒၤနံးယ့လးလီၤလၢခဲအံၤကျါလံ. ဘၣ်ဆၣ်ပကထံၣ်ဘၣ်လၢစီၤပၤဒုၣ်တၢ်အီၣ်လၢအဂီၢ်, ဒီးအဝဲဒၣ်ရ့လိာ်တ့ၢ်သးဒီးကစၢ်ယွၤဒ်ပှၤကညီတဂၤအသိး, လၢစီၤဒၤနံးယ့လးအမဲာ်ညါန့ၣ် အဝဲတမ့ၢ်ဝဲဒၣ်ခ့ယုၢ်အတၢ်အီၣ်ဘၣ်. ခြင်္သေ့ရဲ့သားကောင် ဖြစ်မသွားတာ. ဘၣ်မနုၤလဲၣ်ဆို အဝဲဒၣ်အိၣ်လၢ အအိၣ်မူဒ်အိၣ်လၢတၢ်ချၢခါန့ၣ် မ့ၢ်ပှၤတဂၤလၢအရ့ဒီးကစၢ်ယွၤအဃိ ကစၢ်ယွၤသ့ၣ်ညါဒၣ်ပှၤတဂၤအံၤတမ့ၢ်ဝဲဒၣ် ပှၤလၢအကဘၣ်မ့ၢ်ခ့ယုၢ်ဆၣ်ဘၣ်, မ့ၢ်ပှၤလၢအရ့ဒီးယွၤအဃိန့ၣ် ပကထံၣ်ဘၣ် ကစၢ်ယွၤမၤဝဲဒၣ်ခ့ယုၢ်သ့ၣ်တဖၣ်, ခ့ယုၢ်တကညီၤနီတဘီလၢစီၤဒၤနံးယ့လးအဖီခိၣ်, တဟဲလံာ်စီဆှံကွဲးဝဲဒၣ် လီၤကမၢကမၣ်ကွၢ်ဖဲ ဒၤနံးယ့လးအဆၢဒိၣ် 6 ဆၢဖိ 23, ဒီးတၢ်မၤအၢအီၤတအိၣ်ဘၣ်လၢအလိၤနီတမံၤဘၣ်. နလီၤတဲာ်ထံအံၤညါ, နအိၣ်လၢခ့ယုၢ်ကျါ, ဒၣ်ယၤဖိတဘီဒီးတအိၣ်ဘၣ်. တနံၤညါအံၤန့ၣ် ပကထံၣ်ဘၣ်ယွၤအကလူးကးတံာ်ဃာ်ခ့ယုၢ်အထးခိၣ်လီၤ. ဒီးယဆိကမိၣ်ခ့ယုၢ်တသးဝံၤတမ့ၢ်ဘၣ်, ပှၤပာ်သးဝံၤဃာ်လီၤ. ဘၣ်ဆၣ်ခ့ယုၢ်အကဒွံကပျဲးဘၣ်ယၤ လံာ်စီဆှံပူၤဒုတပာ်, နာ်က့ခ့ယုၢ်အကဒွံပျဲးသ့ၣ်တၢ်ဝဲပဘၣ်ကိးဖံးခါ, တၢ်ပလဲၤအိၣ်ဘၣ်လၢဖဲဆါ, လၢဖဲဆါခါနၢတ့ၢ်ပသ့ဒီနွံတၢ်တမူ, ယဆိခ့ယုၢ်နာ်က့ ကဲဒီးကတဲ တၢ်တခါအံၤတမ့ၢ်သးသးကီၢ်ပျၢ်လဲၣ်, အဆိကစၢ်ယွၤကမၤကဒွံပျဲးအီၤ နတဲတသ့ဘၣ်. ဘၣ်ဆၣ်ပကထံၣ်ဘၣ်ဝဲဒၣ် စီၤဒၤနံးယ့လး တဘၣ်ဒိဘၣ်ထံးနီတဘျီအဃိ ကစၢ်ယွၤလၢပဘါအီၤ အဝဲမ့ၢ်ပှၤလၢအမၤတီကလုာ်လီၤတံၢ်လီၤဆဲးလီၤ. စီၤမ့ၡး စီၤၡၤဒြး စီၤအၤဘ့းဒၤနကိၣ် တၢ်ယူးထီၣ်က့ၤအီၤလၢမ့ၣ်အူကျါန့ၣ် အခိၣ်သူတဘိဒၣ်လဲာ် တနၢလၢမ့ၣ်အူလုၢ်ဘၣ်. ဟ့ တၢ်တခါအံၤဒုး လံာ်စီဆှံတခါကွဲးဒၣ်တယါလိာ် တမ့ၢ်ဘၣ်. တနံၤညါလၢမ့ၣ်အူ, လၢမ့ၣ်အူလၢအကိၢ်ကတၢၢ်ကျါဒၣ်လဲာ် ကစၢ်ယွၤမ့ၢ်ကစၢ်လၢအၢၣ်လီၤသးဒၣ် မ့ၣ်အူတကိၢ်ဃံးကိၢ်ဃၢၤဘၣ်နၤဘၣ်. ယၡါယၤ 43 ဆၢဖိ 2. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤတၢ်သိၣ်တၢ်သီ ဆူၣ်န့ၢ်ဒံးစီၤပၤဒံး, ဘၣ်ဆၣ်ကစၢ်လၢနတန့ၢ်နသးလၢအီၤန့ၣ် အိၣ်လၢကယဲၢ်မ့ၢ်တၢ်ကွၢ်ဆၢၣ်မဲာ်အံၤခဲလၢာ်အဖီခိၣ် လၢဆူၣ်န့ၢ်ဒံးစီၤပၤ, ဆူၣ်န့ၢ်ဒံးတၢ်ခဲလၢာ်အဃိ တနံၤညါအံၤ မ်နကမ့ၢ်ကစၢ်ယွၤအဖိ ဖဲနတဘၣ်တၢ်ကီဒံးအခါ, ဒ်သိးတုၤတၢ်ကီခ့ယုၢ်တသ့ၣ်ညါလၢၤနၤဘၣ်. အဂ့ၢ်ဒ်လဲၣ်, ကစၢ်ယွၤသ့ၣ်ညါ ပှၤတဂၤအံၤတမ့ၢ်ခ့ယုၢ်ဆၣ်ဘၣ်, မ့ၢ်ပှၤလၢအရ့ဒီးယၤ, ဘုရားသားသမီး ပီသပါစေ. သင်ဘုရားသားသမီး ပီသရင် သင်ဘယ်ရောက် ဘုရားသခင် အဒါသားကောင်စား မဟုတ်ဘူး ဒါငါ့သား, ငါ့သမီး ကဘၣ်မ့ၢ်ဝဲဒၣ်ဒ်န့ၣ်အဃိန့ၣ် တနံၤညါအံၤ ပမ့ၢ်ကွၢ်ဒၣ်ဖဲလံာ်စီဆှံပူၤ ယိၤဟၣ် 29 တဲလဲၣ်, မတၤမၤဟံးန့ၢ်သုလဲၣ်. 2 မိၤၡ့ ဆၢဒိၣ် 23 ဆၢဖိ 26 စ့ၢ်ကီး လံာ်စီဆှံအၢၣ်လီၤတၢ်, မ့မ့ၢ်လံာ်စီဆှံဒ်ယပာ်အီၤလၢအမ့ၢ်ဒၣ်ပဝဲသ့ၣ်ပဂီၢ်ကိးဂၤဒဲးအဃိန့ၣ် တဲဝဲဒၣ်ဒ်လဲၣ်. 2 မိၤၡ့ 23 ဆၢဖိ 26 န့ၣ် ပကထံၣ်ဘၣ်ဝဲဒၣ်လံာ်စီဆှံတဲဝဲဒၣ်ဒ်လဲၣ်. ဖဲန့ၣ်အၢၣ်လီၤတၢ်လီၤတံၢ်လီၤဆဲးလီၤတဲလဲၣ်, တဲဒၣ် နနံၤနသီအတၢ်ဂံၢ် ယကမၤပှဲၤထီၣ်လီၤ. နတသံဆိဘၣ်, နတလီၤဆှုလီၤပျ့ၤဆိဘၣ်. မ့မ့ၢ်တခီ နကအိၣ်ကၢအိၣ်ခိးဒ်ယပာ်မူနၤအသိးလီၤ. အဃိပဝဲသ့ၣ်တဖၣ် မ့တမ့ၢ်လၢကစၢ်ယွၤဘၣ်သးပတသံ, ပတလီၤဆှုဘၣ်. အဂ့ၢ်ဒ်လဲၣ်, ပှၤလၢအသန့ၤသးလၢကစၢ်ယွၤန့ၣ် ကအိၣ်မူဘၣ်မုၢ်နံၤပှဲၤပှဲၤ ကအိၣ်ကၢအိၣ်ခိးလီၤ. တၢ်ဂ့ၢ်သၢထံၣ်တထံၣ် ဒီးအကတၢၢ်တထံၣ်န့ၣ် ပကထံၣ်ဘၣ်ဝဲဒၣ် တၢ်ခဲလၢာ်အိၣ်လၢအစုပူၤလီၤ. တနံၤညါဟီၣ်ခိၣ်ဒီတဘ့ၣ်မၤမ့ၢ်အိၣ်လၢကစၢ်ယွၤအစုပူၤန့ၣ် နးနးယၤယၤ လၢပအိၣ်လၢဟီၣ်ခိၣ်တဘ့ၣ်ပူၤဒုး ပအိၣ်ဒၣ်လၢကစၢ်ယွၤအစုပူၤသၢ. လံာ်ယိၤဟၣ်အဆၢဒိၣ် 1 ဆၢဖိ 3 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပမ့ၢ်ကွၢ်ဝဲဒၣ်ဖဲန့ၣ် ပကထံၣ်ဘၣ်ဝဲဒၣ် ယွၤအတၢ်အၢၣ်လီၤအီလီၤတထံၣ်လၢစံးဝဲဒၣ်ဒ်အံၤ, တဲဝဲဒၣ်ဒ်လဲၣ်, တကဲထီၣ်ဘၣ်လၢအစုပူၤဘၣ်ဒီးတအိၣ်နီတမံၤဘၣ်. တနံၤအံၤမတၤမၤခီပတာ်ကစၢ်ယွၤအတၢ်ရဲၣ်တၢ်ကျဲၤတသ့ဘၣ်. မတၤဂ့ၤမတၤဂ့ၤ တနံၤညါအံၤ today တနံၤညါအံၤ ကစၢ်ယွၤအတၢ်ရဲၣ်တၢ်ကျဲၤ မတၤမၤခီပတာ်အီၤတသ့ဘၣ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤလၢကစၢ်ယွၤအကလုၢ်ကထါ လၢပဝဲသ့ၣ်တဖၣ် မ့ၢ်ကစၢ်ယွၤအတၢ်အၢၣ်လီၤအကျါန့ၣ် ပဝဲလၢအမ့ၢ်ဖိသ့ၣ်တဖၣ် လၢကစၢ်ယွၤဟံးန့ၢ်ပှၤမူဒါလၢလၢပှဲၤပှဲၤ, ကစၢ်ယွၤအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလၢပဝဲသ့ၣ်တဖၣ်အံၤန့ၣ် ပဘၣ်မ့ၢ်ဝဲဒၣ် ပှၤသ့ၣ်တဖၣ်လၢအသ့ၣ်ညါ ပတၢ်ဆၢတၢ်ကတိၤ ပမုၢ်တနံၤအံၤ အိၣ်လၢကစၢ်ယွၤအစုပူၤလၢအံၤ ပဝဲသ့ၣ်တဖၣ် ပှၤလၢအကူၣ်ထီၣ်တၢ်အၢသ့ၣ်တဖၣ် ဆိကမိၣ်ဝဲဒၣ်လၢ မိနစ်ပိုင်းအတွင်း န့ၣ် စီၤဒၤနံးယ့လး, စီၤမ့ၡး, စီၤၡၤဒြးသ့ၣ်တဖၣ်အံၤ ကကဲထီၣ်မ့ၣ်အူအဆၣ်, ကကဲထီၣ်ဝဲဒၣ်ခ့ယုၢ်အဆၣ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် လၢတၢ်ကီဒံးအဃိန့ၣ် ကီၢ်ဘၤဘူလိၣ် ဘိးဘၣ်သ့ၣ်ညါက့ၤဝဲဒၣ် တရားဝင် ဝဲဒၣ် ကစၢ်ယွၤအလၤကပီၤတအိၣ်ဖျါဘၣ်အဃိ တနံၤအံၤပဝဲသ့ၣ်တဖၣ် ကစၢ်ယွၤမၤတၢ်တခါအံၤစ့ၢ်ကီး ပနၢ်တပၢၢ်ဘၣ်. ဘၣ်ဆၣ်ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤ ဖဲစီၤပၤထုးထီၣ်က့ၤဝဲဒၣ်အကလုၢ် ပကထံၣ်ဘၣ်က့ၤဝဲဒၣ်ဖဲန့ၣ်တဲလဲၣ် စီၤဒၤနံးယ့လး, စီၤမ့ၡး, စီၤၡဒြး အကစၢ်ဂၤလဝဲလိာ်န့ၣ် ပှၤလၢအဘါဝဲဒၣ်ကစၢ်ဂၤသ့ၣ်တဖၣ်န့ၣ် မ်တၢ်မၤတဲာ်အီၤတကူၣ်တကူၣ်. တနံၤညါအဝဲသ့ၣ်ဆိကမိၣ်ဝဲဒၣ် သးကမၤသံဝဲဒၣ်, သးကမၤဟးဂီၤဝဲဒၣ်ကစၢ်ယွၤအပှၤလီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် အဝဲသ့ၣ်အတၢ်ရဲၣ်တၢ်ကျဲၤအီၤ အဝဲသ့ၣ်အဟံၣ်ဖိဃီဖိသ့ၣ်တဖၣ် ကဲထီၣ်က့ၤဝဲဒၣ် စီၤပၤအကလုၢ်အဖီလာ်န့ၣ် အဝဲသ့ၣ်တဖၣ်ဘၣ်တၢ်မၤသံကွံာ်အီၤခဲလၢာ်ခဲဆ့န့ၣ်လီၤ. အဃိန့ၣ်တနံၤညါအံၤန့ၣ် ယဖးဘၣ်တၢ်အဒိခါ ယသ့သဘောကျ သရၣ်တဂၤန့ၣ် အဖိခွါအမံၤလၢ Jonathan အဖိခွါန့ၣ်မ့ၢ်ပှၤကစုဒုလီၤ. အမိၢ်ဒီးမါကိးသိၣ်လိစူၡ့ၣ်လၢဟံၣ် မ့ၢ်လၢအဖိခွါန့ၣ် ကတိၤတၢ်စှၤအဃိလီၤ. ဒီပုၢ်ဝဲၢ်သ့ၣ်တဖၣ် ပဖိတနီၤနီၤအိၣ် တကတိၤတၢ်ဘၣ်. ဒ်သိးယအိၣ်ဖဲတီအိၣ်နံၣ် 20 လံ. အညါပစီၤအဖိခွါဒီးယၤ တကတိၤ အဖိခွါ နိၣ်စူၤ ဖိခွါ တတိၤတၢ်တုၤခဲပှၤနံၣ် 20 တကတိၤဘၣ်ဒီး နီတဘီ နလဲၤသုအမိၢ်တဲ တဘၣ်သ့တဲလၢနၤန့ၣ် ပှဲၤဒီးကတိၤတနံၤတဘီခံဘီ ဟံၣ် တၢ်တဂၤအံၤဆွံပသ့ကီးအကလုၢ်တခါ စီၤတၢ်လၢယအဲၣ်ဒိးတဲ ကတိၤလီၤတၢ်ပှၤစှၤ စီၤတနံၤညါအံၤန့ၣ် ဖိအိၣ်တနံၤန့ၣ်တနီၤ တကတိၤတၢ်ဘၣ်. ဖဲန့ၣ်န့ၣ်အမိၢ်န့ၣ် တၢ်အံၤအဖိဖျိထီၣ် 12 တီၤဘျီန့ၣ် အဝဲဒၣ်ကဘၣ်ဆှၢလၢ college, college လၢအဝဲလဲၤမၤလိန့ၣ် ပှၤအိၣ်ဂၤ 4000. အဖိတဂၤအံၤကလဲၤရ့ဒီးပှၤဂၤ 4000 အံၤဒ်လဲၣ်န့ၣ် အမိၢ်ဆိကမိၣ်တဘၣ်. ဖဲန့ၣ်အမိၢ်န့ၣ် ဘါထုကဖၣ်လီၤ ကစၢ်ယွၤဧၢ, ယဖိ တမ့ၢ်ရ့ဘူးဒံးပှၤနီတဂၤဘၣ် ကတိၤတၢ် social ဒ်တဘၣ်သ့တဲလၢၤတဂ့ၤ. ဖိသၣ်ပှၤအဂၤ 4000 အကျါန့ၣ် ပှၤအဂ့ၤလၢကအိၣ်လီၤ. ပှၤတဂ့ၤလၢကအိၣ် မ်ယဖိခွါ ကရ့ဘၣ်ဝဲဒၣ်တံၤသကိးလၢအဂၤ 4000 အကျါန့ၣ် ကရ့ဘၣ်ဒၣ်ပှၤလၢအအဲၣ်အီၤဒီးပှၤလၢအအဲၣ်စ့ၢ်ကီးကစၢ်ယွၤန့ၣ်တက့ၢ်. အမိၢ်ဘါထုကဖၣ် ဒီးလဲၤဘါယွၤလၢတၢ်ဘါယွၤဒီး ဘါထုကဖၣ်တၢ်ဂ့ၢ်တခါအံၤ, ဒီးလၢအကပၤန့ၣ်ဆ့ၣ်နီၤဝဲဒၣ် ပိာ်မုၣ်တဂၤန့ၣ် ဘါယွၤဆူၣ်, ဖဲန့ၣ်ကတိၤလိာ်သကိးသးလၢတၢ်ဘါယွၤ, အဃိန့ၣ်တနံၤညါအံၤတံၤသကိးအဂ့ၤကတၢၢ်လၢတၢ်ဘါယွၤကၠိလီၤကွၢ်, အိၣ်လၢကစၢ်ယွၤမဲာ်ညါ ယအဲၣ်ဒိးတဲ ဖယါယဲၢ်ပရဝိမးသ့ၣ်တဖၣ် ပကထံၣ်လိာ်ဘၣ်ပသးဖဲန့ၣ်န့ၣ်လီၤ. ဖဲန့ၣ်ကတိၤလိာ်သးဘျီတဲဒၣ် အံၤ ယဖိခွါမ့ၢ်ဒ်လီၤ Jonathan, တမ့ၢ်ယဲယဖိခွါစ့ၢ်ကီး လဲၤထီၣ်ဝဲဒၣ်ကၠိတဖျၢၣ်န့ၣ်လီၤ. အမံၤလၢ Johnny. အဃိန့ၣ် ဖဲန့ၣ်အမိၢ်လၢမ့ၢ်က Jonathan အမိၢ်န့ၣ် သ့ၣ်ညါဒၣ် အါ Johnny အမိၢ်ဒ်မ့ၢ်ပှၤလၢအရ့ယွၤဒိၣ်မးဒီး တဲဝဲဒၣ် ရှဲန့ၢ်ဝဲဒၣ်အဖိခွါ message န့ၣ်, ဖိခွါဧၢ, နမ့ၢ်လဲၤထီၣ်ကၠိန့ၣ် ဃုနသကိး ဒ်ပှၤလၢ Johnny, ပှၤဂၤ 4000 Johnny မတၤလဲၣ် နခွဲးကဘၣ် ဖဲန့ၣ်န့ၣ် လၢတကပၤစ့ၢ်ကီး Johnny အမိၢ်န့ၣ် ရှဲန့ၢ်ဝဲဒၣ် message လၢအဖိခွါန့ၣ်, ဖိခွါဧၢ, နမ့ၢ်လဲၤထီၣ်ကၠိန့ၣ် ဃုနသကိးဒ်အမ့ၢ်ဒၣ် Jonathan အမိၢ်ဒီးယၤ ပရ့ဒီးပသး မ့ၢ်ပှၤလၢအဲၣ်ထူဘါယွၤလီၤ. အဝဲသ့ၣ်အဂီၢ်အဆင်ပြေ, အဖိခံဂၤအဂီၢ်အဆင်တပြေဘၣ်. ပှၤဂၤ 4000 Johnny နကလဲၤဃုအီၤဖျၢၣ် နကလဲၤဘိးဘၣ်သ့ၣ်ညါ ဟဲ Johnny နအိၣ်ဖျၢၣ် အဆင်တပြေဘၣ်. ဘၣ်ဆၣ်လီၤကမၢကမၣ်တုၤပှၤခွဲးဒၣ် class န့ၣ် message ဟဲနုာ်လီၤဝဲဒၣ်ဒ်သိးသိး, ဖဲန့ၣ်အဝဲသ့ၣ်ကွၢ်လီၤဝဲဒၣ် message ခါန့ၣ် Jonathan အဝဲဒၣ်ကွၢ်ဒၣ်ဃုပှၤဒ် နသကိးဒ်မ့ၢ် Johnny, ဖဲဘျီန့ၣ် အဝဲဒၣ်စံး အိ ယမိၢ် မ့ၢ် Johnny နဃုကဘၣ်. ဘၣ်ဆၣ်လီၤကမၢကမၣ်လီၤ အဝဲဒၣ်ကျ့ၣ်ကွၢ်ဝဲဒၣ် အကပၤတဂၤစ့ၢ်ကီး message ဟဲနုာ်န့ၣ် ထံၣ်ဝဲဒၣ် အမံၤလၢ Johnny ဆ့ၣ်နီၤကးယဲၢ်, ဆ့ၣ်နီၤကးယဲၢ်, လၢကၠိတဖျၢၣ်ပူၤ အဝဲတဂၤဖဲအံၤ အဝဲတဂၤဖဲအံၤ, ဖဲန့ၣ်ဘျီန့ၣ် တဲဝဲဒၣ် Johnny ဧၢ, ယမိၢ်တဲဝဲဒၣ် ယကဘၣ်ရ့ဒီးနၤလီၤ. ဖဲန့ၣ် Johnny နာ်က့လၢတၢ်ကမၢဘၣ် နမံၤ Jonathan ဟါ ယွၤ ယတၢ်ဂ့ၢ်တခါအံၤ တမ့ၢ်ထဲဖိခံဂၤဆ့ၣ်နီၤဘၣ်ဒ်သိးသိး, တချုးအဖိခံဂၤဆ့ၣ်နီၤဒ်သိးသိး, မိၢ်ခံဂၤဆ့ၣ်နီၤတ့ၢ်ဒ်သိးသိး လၢကစၢ်ယွၤအမဲာ်ညါလံ. အဃိတနံၤညါအံၤ မ်ပဝဲမိၢ်ပၢ်သ့ၣ်တဖၣ် တဘၣ်တဲသုဖိတဲ ဟဲလၢတၢ်ဘါကၠိန့ၣ် နဆ့ၣ်နီၤဒ်သိးသိးဒီးကစၢ်ယွၤလံဧါ. နမ့ၢ်ဆ့ၣ်နီၤဒ်သိးသိးဒီးကစၢ်ယွၤ နဖိအကိစၢ် နတၢ်မၤကိစၢ် ကစၢ်ယွၤကဒုးဆ့ၣ်နီၤဒ်သိးသိးအီၤဒီးနၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤ တၢ်ခဲလၢာ်အိၣ်လၢအစုပူၤလီၤ. အဃိတနံၤညါအံၤ လိၣ်လီၤနၤဒီးကစၢ်ယွၤ မ့ၢ်ဘၣ်လီၤဘၣ်စးလံ လၢနတၢ်ဆ့ၣ်နီၤဒ်သိးသိးန့ၣ် လၢနဖိအဂီၢ်စ့ၢ်ကီး ကစၢ်ယွၤမၤန့ၢ်နၤတၢ်ခဲလၢာ်ခဲဆ့. အဃိလံာ်စီဆှံတဲ ဃုဆိယွၤအဘီအမုၢ် ဒီးတၢ်ကပာ်ဖှိၣ် တၢ်န့ၣ်တဖၣ်ခဲလၢာ် ဖိကိစၢ် ဝါကံၢ်စး မါကံၢ်စး တၢ်မၤကံၢ်စးခဲလၢာ် ကစၢ်ယွၤ သးကဟံးန့ၢ်နၤ တၢ်လၢတၢ်ပှဲၤလီၤ. အဃိတနံၤညါအံၤန့ၣ် ကစၢ်ယွၤလၢပဘါအီၤန့ၣ် မ့ၢ်ကစၢ်ယွၤတဂၤလၢ သ့ၣ်ညါဆိကျဲဆိတၢ်, မ့ၢ်ကစၢ်ယွၤတဂၤလၢ စူၢ်န့ၢ်ဒံး ကယဲၢ်တၢ်သိၣ်တၢ်သီဒီးအိၣ်လၢတၢ်သိၣ်တၢ်သီအဖီခိၣ်လီၤ. ကစၢ်ယွၤလၢပဘါအီၤန့ၣ် မ့ၢ်ကစၢ်ယွၤတဂၤလၢ မ့ၢ်တၢ်ခဲလၢာ်အိၣ်လၢအစုပူၤလီၤ. နမ့ၢ်အိၣ်လၢအစုပူၤန့ၣ် တၢ်ခဲလၢာ်အိၣ်ဒီးနၤလၢ တနံၤညါအံၤ နတၢ်လဲၤပူၤန့ၣ်လီၤ. န့ၣ်မ့ၢ်တနံၤညါအံၤ ကစၢ်ယွၤအကလုၢ်ကထါ လၢပကလဲၤသကိးတၢ်လၢတၢ်လၢတၢ်ပှဲၤကစၢ်အံၤန့ၣ်လီၤ. မ်ယွၤမၤလၢထီၣ်ပှဲၤဒီးကစၢ်အကလုၢ်ကထါ လၢတနံၤညါအံၤ တၢ်အိၣ်မူထွဲဒီးဒုးသးခုက့ၤကစၢ်ယွၤ လၢပတၢ်လဲၤသကိးန့ၣ်တက့ၢ်. တၢ်ဘျုးဒိၣ်မးလီၤ.